Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ October ထီၣ်ဝဲဒၣ် 5 သီ 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးကညီတၢ်ကစီၣ်ခဲအံၤန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, ကသံၣ်ကသီလၢတၢ်ထုးထီၣ်ဝဲဒၣ်လၢတၢ်ကယါဘျါဝဲဒၣ် COVID-19 တၢ်ဆါအဂီၢ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ် COVID-19 တၢ်ဆါလီၤဝဲအံၤန့ၣ် ပှၤသံဒီဒူၣ်ဒီထၢနီၤ, မုၢ်ကျိၤဝဲၤကွာ်ဟးဂီၤ, တၢ်ဆီတလဲအိၣ်ထီၣ်ဝဲဒၣ်အါမးနီၤ, လၢအပူၤကွံာ်န့ၣ်နီၤ, ပဟးလၢကျဲမုၢ်ခိၣ်န့ၣ်နီၤ, တလိၣ် ပဟးလၢကျဲမုၢ်ခိၣ်န့ၣ်မ့ၢ် ပမ့ၢ်လဲၤလၢ ဆိုင်ဘူး သ့ၣ်မတၤသ့ၣ် တလိၣ်ပပာ် mask ဘၣ်. ခဲအံၤန့ၣ် တၢ်လီၢ်အါတီၤန့ၣ်နီၤ, ပှၤဘၣ်ပာ်ဝဲဒၣ် mask န့ၣ် တမ့ၢ်လၢ mandatory ဘၣ်, စံးတၢ်န့ၣ် တမ့ၢ်လၢပှၤမၢလၢၤဘၣ်နာ်က့သ့ၣ်နီၤ, ပှၤပာ်ဝဲဒၣ် mask အိၣ်ဝဲဒၣ်ဒီဒူၣ်ဒံး, ဒီးဒ်သိးတၢ်မၤလီၢ် ဒ်သိးယတၢ်မၤလီၢ်န့ၣ် ပဘၣ်ပာ်ဝဲဒၣ် mask စ့ၢ်ကီးလီၤနီၤ. အဃိသတးန့ၣ် ပာ်ဝဲဒၣ် mask တခါအံၤန့ၣ် အဂ့ၤတမျိုးတဂ့ၤတမျိုးနီၤ, အရှုံးဒိၣ်မးနီၤ, ဒီးတဘျီတခီၣ်န့ၣ်နီၤ, ပှၤပာ်ဝဲဒၣ် mask န့ၣ် ဒ်သိးနကသါကလံၤဖဲန့ၣ်ဒီး အဝဲန့ၣ် mask တခါန့ၣ် အကိးပူၤန့ၣ် အိၣ်ဒီးတၢ်ဃိးတၢ်ဃၣ်စ့ၢ်ကီးလီၤမ့ၢ်နီၤ, ဒီးအဝဲန့ၣ် ဘၣ်ဝဲဒၣ်နမဲာ်သၣ်သ့ၣ် allergic ကဲထီၣ်ပှၤတနီၤနီၤန့ၣ် အမဲာ်သၣ်ဂီၤထီၣ်သ့ၣ်မတၤသ့ၣ် အိၣ်ဝဲဒၣ်စ့ၢ်နီၤ. ဒီးအဂၤတမံၤန့ၣ်နီၤ, နမ့ၢ်ပာ်ဝဲဒၣ် mask န့ၣ် မ့ၢ်လဲၤလၢ ဆိုင်ဘူး မ့ၢ်ထံၣ်ပှၤလၢအကွၢ်မုာ်ဘၣ်န့ၣ် နပာ်လၢ mask နဆိၣ်အီၤလၢ mask အဖီလာ်သ့မ့ၢ်ဧါ. ပှၤလၢအမၤကၢ်န့ၣ်အိၣ်ဝဲဂၤလဲၣ်. အဃိသတးန့ၣ် okay ဒ်လဲၣ်ဂ့ၤသ့ၣ်နီၤ, တၢ်ဆီတလဲအိၣ်ဝဲဒၣ်အါမးဒီး ပှၤလၢအဘၣ်ဘျုးဝဲဒၣ်လၢတၢ်ဆါဝဲအံၤအဖီခိၣ်အိၣ်စ့ၢ်ကီးလီၤမ့ၢ်ဧါနီၤ. အဒိ လၢတၢ်ဆါလီၤသီသီခါန့ၣ်နီၤ, တၢ်ဆါလီၤသီသီခါန့ၣ်နီၤ, တခံသၢန့ၣ် ဝဲန့ၣ် ယနၢ်ဟူဝဲဒၣ်လၢတၢ်ဆူးတၢ်ဆါဝဲအံၤန့ၣ်နီၤ, ဟဲတုၤဝဲဒၣ်လၢကီၢ်အမဲရကၤ ဖဲန့ၣ်အခါန့ၣ် ပှၤတပာ်ဝဲဒၣ် mask နီတဂၤဒံးဘၣ်နီၤ. ဒီးယဖိခွါန့ၣ် အအိၣ်ဝဲဒၣ်ဒီးတၢ်သးဘံမ့ၢ်နီၤ, အဃိန့ၣ် ယဘၣ်ယိၣ်တၢ်လၢအဂီၢ်, ယလဲၤလၢ ဆိုင်ဘူး ယကလဲၤပှ့ၤ mask န့ၣ် mask တဘ့ၣ်မးတအိၣ်လၢၤဘၣ်နီၤ, တဘ့ၣ်မးတအိၣ်လၢၤဘၣ်. ယဆိကမိၣ်သး တၢ်အံၤဒ် ယမ့ၢ်တ့ဆါ mask ဒ်စ့ကန့ၢ်ဖးဒိၣ်နီၤ, ဆိကမိၣ်လီၤတမၤဘၣ်. လၢန့ၣ် company သ့ၣ်ထုးထီၣ်ဆါ mask လဲၤလူၤ, လၢအပူၤကွံာ်န့ၣ် mask န့ၣ် မ့ၢ်ဘၣ်တပှ့ၤဃုာ်ဘၣ်တမၤဃုာ်ဘၣ်နီၤ. တခံသၢန့ၣ် တဖၣ်ဆံးဆံးဖိန့ၣ် 25 ဘးနီၤ, 30 ညါအ့ၣ်နီၤ. အဃိသတးန့ၣ် အဝဲသ့ၣ် တၢ်တမံၤန့ၣ်နီၤ, ပှၤကဲဒိၣ်ထီၣ်လၢ COVID-19 အပူၤန့ၣ် အိၣ်ဝဲဒၣ်လၢ company လၢအတ့ဝဲဒၣ် mask သ့ၣ်, ဒီးအဂၤန့ၣ် အဒိ Amazon နီၤ, ပှၤလဲၤပှ့ၤဒၣ်လၢ ဆိုင် သ့ၣ်မတၤသ့ၣ်တဘူၣ်ဘၣ်နီၤ, တၢ်ဆူးတၢ်ဆါလီၤနီၤ, ပှၤပျံၤတၢ်တုၤဒၣ်လဲာ် ပှၤ order ညါတၢ်ဖိတၢ်လံၤနီၤ, တနံၤဃီအတီၢ်ပူၤန့ၣ်နီၤ, Amazon အဝဲန့ၣ် ပှၤကဲ Amazon ကစၢ်န့ၣ်နီၤ, ကဲထီၣ်လၢပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢနီၤ, အဝဲန့ၣ်လၢအပူၤကွံာ်န့ၣ် အိၣ်လၢနီၣ်ဂံၢ် 6, 7 ဧါသ့ၣ်ညါဘၣ်နီၤ, တနံၤဃီအတီၢ်ပူၤန့ၣ် အဝဲသ့ၣ်ထီၣ်လၢအဝဲန့ၣ် ပှၤခံဂၤတဂၤမ့ၢ်နီၤ, ပှၤကဲဒိၣ်ကတၢၢ်ခံဂၤတဂၤနီၤ, အဃိန့ၣ် အဝဲန့ၣ်တၢ်ဆီတလဲတမံၤ ပှၤပှ့ၤတၢ်လၢ online အါထီၣ်နီၤ, ဒီးလၢတၢ်ဆါလီၤအခီၣ်ထံးခါန့ၣ်နီၤ ကလၤဝါပျုၢ်တမျိုး ပှၤကညီပျုၢ်တမျိုးနီၤ, ကလၤဝါပျုၢ်လၢလဲၤပှ့ၤပာ်ညါနီၤ, တၢ်ထွါခံသ့ၣ်နီၤ, တၢ်ထွါခံသ့ၣ် နကလဲၤပှ့ၤမးန့ၣ် တအိၣ်လၢၤဘၣ်နီၤ, ပှၤကညီပျုၢ်လၢမနုၤ လဲၤပှ့ၤပာ်ညါဟုသၣ်တဲသ့ၣ်န့ၣ်နီၤ, ယထံၣ်ပှၤမုၢ်ပှၢ်တဂၤတဂၤလ့ၣ်ဆီၣ်ခိၣ်ပှဲၤပှဲၤပှဲၤ ကလၢ်ဝဲဒၣ်န့ၣ် ပှ့ၤတၢ်ဒီဒူၣ်ဒီထၢနီၤ, သုအီသုဟုသၣ်လၢဆဲအံၤန့ၣ် လၢာ်လံဧါ သုကွၢ်စၢ်ဝဲသု အဃိသတးန့ၣ် အဝဲန့ၣ်တၢ်ဆီတလဲမ့ၢ်နီၤ, တၢ်ဆီတလဲ, ဒီး လၢခံန့ၣ် ပိာ်ထွဲထီၣ်အခံမတၤဒ်လဲၣ်, အဝဲန့ၣ်ကသံၣ်ဒီသဒၢနီၤ, ကသံၣ်ဒီသဒၢန့ၣ်မ့ၢ်အဒီသဒၢပှၤန့ၣ် အိၣ်ဝဲဒၣ်လၢအကကွဲၢ်, ဒ်န့ၣ်အသိးနီၤ, တၢ်လၢကသံၣ်တခါတခါန့ၣ် အတဖိးပှၤအိၣ်လီၤ. အဃိသတးန့ၣ် လၢပှၤအါကျါပှၤစှၤတနီၤလၢ အဆဲးကသံၣ်ကသီဒီး တဘၣ်လိာ်ဖိးမံဒီး ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီးနီၤ. ဒ်လဲၣ်ဂ့ၤသ့ၣ် company လၢအထုးထီၣ်ဝဲဒၣ်ကသံၣ်ကသီသ့ၣ်တဖၣ်လၢအမ့ၢ်ဝဲဒၣ်တၢ်ဆဲးဝဲဒၣ်ကသံၣ်ဒီသဒၢသ့ၣ်မတၤသ့ၣ်န့ၣ် အဝဲသ့ၣ်ကဲဒိၣ်ထီၣ်စ့ၢ်ကီးလီၤနီၤ. န့ၢ်ဘၣ်စ့ဒီဒူၣ်လၢပဒိၣ်လၢကတ့ဝဲဒၣ်ကသံၣ်ကသီသ့ၣ် တ့ဝံၤအီၤန့ၣ် ဆါလီၤန့ၣ် န့ၢ်စ့ဒီဒူၣ်စ့ၢ်ကီးလီၤ. ခဲအံၤန့ၣ် ဟဲထီၣ်ကဒီးလၢနီၤ အဝဲန့ၣ် တုၤခဲအံၤန့ၣ် တၢ်တထံၣ်န့ၣ် ဒ်ဝဲဒၣ်ကသံၣ်လၢပှၤကယါဘျါဝဲဒၣ် COVID-19 ဒံးဘၣ်မ့ၢ်ဧါ. ဘၣ်ဆၣ်ဒီးတဘၣ်ဆိကမိၣ်လၢပှၤတထံၣ်ဘၣ်န့ၣ် ပှၤလူၤဃုဒံးတမ့ၢ်ဘၣ်နီၤ. အမ့ၢ်က့ၤပှၤလူၤဃုကဲမ့ၢ်က့ၤနီၤ အဝဲန့ၣ် scientist ပှၤစဲးဖိ ပှၤလၢအတ့ဝဲဒၣ်နီၤ ကသံၣ်ကသီသ့ၣ် အဝဲသ့ၣ်မၤတၢ်မုၢ်ဆါဆၢလၢမုၢ်နၤလီၤနီၤ. ဃုမၤကွၢ်ဝဲဒၣ်တခါတခါကသံၣ်လၢကယါဘျါဝဲဒၣ်တၢ်ဆါဝဲအံၤနီၤ. ဘၣ်မနုၤဃိလဲၣ် အဝဲသ့ၣ်မ့ၢ်န့ၢ်ဘၣ်ကသံၣ်တခါန့ၣ်နီၤ အဝဲန့ၣ်ကကဲဒိၣ်ထီၣ်ဖးဒိၣ်ညါစ့ၢ်ကီးလီၤနီၤ. အဃိသတးန့ၣ် ခဲအံၤန့ၣ်နီၤ တၢ်ကစီၣ်တနံၤညါအံၤပာ်ဖျါထီၣ်ဝဲဒၣ်လၢနီၤ ကသံၣ်လၢပှၤတ့ဝဲဒၣ်နီၤ အိၣ်ဝဲဒၣ်တခါလံ လၢပှၤကယါဘျါဝဲဒၣ် COVID-19 အဂီၢ်နီၤ. ဒီးအဝဲအံၤန့ၣ် ကပျးန့ၢ်ဝဲဒၣ်သုကသံၣ်တခါအံၤ အဝဲန့ၣ် COVID-19 ကသံၣ်ဒီသဒၢဝဲန့ၣ်နီၤ တၢ်တ့ဝဲဒၣ်လံမ့ၢ်နီၤ. ဒီးခဲခဲအံၤန့ၣ်နီၤ အဝဲသ့ၣ်စၢကွၢ်ဝဲဒၣ်ဘၣ်ဖၢလီၤနီၤ, အဝဲသ့ၣ်န့ၣ်နီၤ မၤကွၢ်ဝဲဒၣ်ဘၣ်ဖၢလီၤနီၤ. ဘၣ်မနုၤဃိလဲၣ် ကသံၣ်တခါတခါန့ၣ်နီၤ အဝဲသ့ၣ်ဘၣ်မၤကွၢ်ဝဲဒၣ်နီၤ တဆီဘၣ်တဆီနီၤ, အခီၣ်ထံးန့ၣ် တ့ထီၣ်ဒၣ်ကသံၣ်ဃုသ့ၣ်ညါဝဲဒၣ်နီၤ, မၤကွၢ်ဝဲဒၣ်လၢတၢ်ဆါ မၤကွၢ်ဝဲဒၣ်လၢဆၣ်ဖိကီၢ်ဖိအပူၤ, မ့ၢ်ဝံၤန့ၣ်နီၤ မၤကွၢ်ဝဲဒၣ်လၢပှၤကညီအကျါမ့ၢ်နီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ ကသံၣ်ဒီသဒၢလၢအဝဲသ့ၣ်တ့ထီၣ်ဝဲဒၣ်တခါအံၤန့ၣ် ကိးဝဲဒၣ်လၢနီၤ Molnupiravir နီၤ, Molnupiravir ကသံၣ်တခါအံၤန့ၣ်နီၤ တဲဝဲဒၣ်မ့ၢ်နီၤ စၢကွၢ်ဝဲဒၣ်ပှၤန့ၣ်နီၤ အိၣ်ဝဲဒၣ် စၢကွၢ်ဝဲဒၣ်ပှၤန့ၣ် အိၣ်ဝဲဒၣ် အကယၤဘျဲၣ်လံမ့ၢ်နီၤ, sorry, 775 ဂၤမ့ၢ်နီၤ, စၢကွၢ်ဝဲဒၣ်ပှၤန့ၣ်နီၤ 775 ဂၤနီၤ, ဒီးတဲဒၣ်ပှၤလၢနီၤ တၢ်ဒုးအီန့ၢ်ဝဲဒၣ်ကသံၣ်တခါအံၤ 14 မျးကယၤန့ၣ်နီၤ, အဝဲန့ၣ် sorry, ပှၤလၢ 775 ဂၤန့ၣ် ပှၤစၢကွၢ်အီၤနီၤ, ဒီးပှၤ 14 မျးကယၤလၢအဝဲအံၤကျါန့ၣ် ပှၤတဒုးအီန့ၢ်အီၤကသံၣ်ဘၣ်, ဒီးအဝဲတနီၤန့ၣ် ပှၤဒုးအီန့ၢ်အီၤကသံၣ်ဒ်န့ၣ်မ့ၢ်နီၤ. ပှၤအဲၣ်ဒိးသ့ၣ်ညါဝဲဒၣ် ပှၤလၢအအီကသံၣ်ဒီးပှၤလၢတအီကသံၣ်န့ၣ် တၢ်ဆူးတၢ်ဆါမ့ၢ်ဘၣ်န့ၣ် တၢ်လီၤဆီကအိၣ်ဒ်လဲၣ်နီၤ. အဃိသတးန့ၣ် တဲဒၣ်ပှၤလၢ ပှၤဒုးအီကသံၣ်ဆၢန့ၣ်နီၤ ဒ်သိးဘၣ်ဝဲဒၣ် COVID-19 အီၤ ပှၤဒုးအီန့ၢ်အီၤကသံၣ်တခါန့ၣ်ယါနီၤ, အဝဲန့ၣ် ထီၣ်တၢ်ဆါဟံၣ်နာ်က့ တၢ်ဆါန့ၣ် ပကတဲတၢ်လဲၣ် တနးထဲန့ၣ်ဘၣ်. ဘၣ်ဆၣ်ဒီးပှၤလၢနီၤ အတအီဝဲဒၣ်ကသံၣ်ဆၢန့ၣ် တၢ်ဆါနးတကးဒံးဘၣ် အသံစ့ၢ်ကီးနီၤ. အဃိသတးန့ၣ် အဝဲသ့ၣ်မၤကွၢ်ဝဲ ကသံၣ်တခါအံၤလံနီၤ, အိၣ်တ့ၢ်ဒံးဝဲဒၣ်တဘျုးပတီၢ်လၢနီၤ, အိၣ်တ့ၢ်ဝဲဒၣ်တဘျုးပတီၢ်လၢ ကမၤကွၢ်ဝဲဒၣ်နီၤ, ဒီးတဲဝဲဒၣ် ပှၤလၢအအီဝဲဒၣ်ကသံၣ်တခါအံၤန့ၣ်နီၤ, ကသံၣ်ဒီသဒၢတမ့ၢ်ဘၣ် တခါအံၤကသံၣ်ယါဘျါနီၤ, ကသံၣ်ယါဘျါဒီးကသံၣ်ဒီသဒၢန့ၣ် လီၤဆီလိာ်သး, ပှၤလၢအအီဝဲဒၣ် COVID-19 ကသံၣ်ယါဘျါတခါအံၤန့ၣ်နီၤ, အဆိက့ဘၣ်ဆၣ်ဒီး မ့ၢ်ထီၣ်တၢ်ဆါအံၤဘၣ်ဆၣ်ဒီး တၢ်ဆါတနးဘၣ် ဘျီအတသံဘၣ်. ပှၤလၢအတအီဝဲဒၣ်ကသံၣ်နီၤ, ပှၤလၢပှၤတဒုးအီန့ၢ်အီၤကသံၣ်တခါအံၤန့ၣ်နီၤ, အဘၣ် COVID-19 ဒီးတဒုးအီန့ၢ်အီၤကသံၣ်တခါအံၤန့ၣ် အဆိက့နး ဘျီဒ်န့ၣ် အထီၣ်တၢ်ဆါဟံၣ်ဘျီဒ်န့ၣ် အသံနီၤ. အဃိသတးန့ၣ် အဝဲသ့ၣ်မၤကွၢ်ဝဲ, အဃိန့ၣ်နီၤ ဂ့ၤဝဲဒၣ်တမံၤလၢ ပှၤမၤကွၢ်ဝဲဒၣ်ကသံၣ်ကသီလံ မ့ၢ်ဘျါတပှၢ်တၢၢ်န့ၣ်နီၤ, တၢ်အိၣ်မူန့ၣ် ကညီထီၣ်က့ၤဖးဒိၣ်နီၤ. ဘၣ်မနုၤဃိလဲၣ်နီၤ, ခဲအံၤန့ၣ် တၢ်လဲၤထီၣ်က့ၤလီၤစ့ၢ်ကီးကီးနီၤ, ပက့ၤဟးလၢယိၤကီၢ်တညီဘၣ်, ပလဲၤဟးလၢထံကီၢ်ဂၤတညီဘၣ်, ထံကီၢ်တနီၤနီၤ တပျဲလဲၤပှၤအမဲရကၤဖိလၢထံကီၢ်ဘၣ်နီၤ. ဒီးခဲခဲအံၤန့ၣ် အမဲရကၤတဝဲန့ၣ် ပှၤသံန့ၢ်ဝဲဒၣ် 7000 ဘျဲၣ်လံနီၤ, ပာ်ဃုာ်ဝဲဒၣ်တၢ်ဆါလၢ COVID-19 ဒီးအဘျါစဲးလိာ်သးမ့ၢ်နီၤ, တမ့ၢ်ဝဲဒၣ် COVID-19 ဆိကမိၣ်တမ့ၢ်ထဲ COVID-19 လဲၣ်ဘၣ်နာ်က့ COVID-19 တခါအံၤန့ၣ်မ့ၢ်ဘၣ်န့ၣ် တၢ်ဆါလၢအဘျါစဲးသးပိာ်ထွဲထီၣ်ဝဲဒၣ်အခံ လၢတၢ်န့ၣ်အဃိန့ၣ် ပှၤသံအါမ့ၢ်နီၤ. ဘၣ်မနုၤဃိလဲၣ် အဘၣ်ဒိဝဲဒၣ်နပသိၣ်, ဒီးနပသိၣ်တဖျၢၣ်န့ၣ်နီၤ အရ့ဒိၣ်ဝဲဒၣ်နကသါအဂီၢ်မ့ၢ်ဧါနီၤ, နမူလၢမတၤဒ်လဲၣ်, နမူလၢထံဒီးကလံၤနီၤ, အဃိသတးန့ၣ်နီၤ နအီထံနာ်က့ နကသါ နပသိၣ်တခါအံၤမ့ၢ်တမၤလၢၤတၢ်ဘၣ်န့ၣ် လီၤဂာ်ဒ်သိးနကါတဖျၢၣ်န့ၣ် အစဲးန့ၣ် ဟးဂီၤစ့ၢ်ကီးလီၤနီၤ. အဃိသတးန့ၣ်နီၤ လၢတၢ်န့ၣ်အဃိန့ၣ် ပှၤနီၤသံဝဲဒၣ်န့ၣ်နီၤ လၢအဝဲန့ၣ် ကသါဝဲတန့ၢ်ဘၣ် ကသါဃံးဒီးသံ, ဒီးအဝဲန့ၣ် ပမ့ၢ်တဲလၢတမ့ၢ် COVID ဘၣ် မ့ၢ်လၢအကသါဃံးဒီးသံ, ဘၣ်ဆၣ်ဒီးနမ့ၢ်ကွၢ်န့ၣ် ခီဖျိလၢ COVID တခါအံၤန့ၣ် မၤဟးဂီၤဝဲဒၣ်ပသိၣ်အဃိန့ၣ်နီၤ ကသါဃံးဒီးသံ မ့တမ့ၢ်ဒၣ်ပသိၣ်ဟးဂီၤဒီး တနီၤန့ၣ် လဲၤထီၣ်တၢ်ဆါအံၤဘၣ်မံလီၤညါဖးယံာ်နီၤ လၢအလါညါနီၤ တုၤလၢအစံၣ်လီၤဝဲဒၣ်တၢ်ဆါအံၤတဘျီဃီ တၢ်လၢနမိၢ်ပှၢ်န့ၣ်နီၤ နညၣ်ထူၣ်သ့ၣ်န့ၣ်နီၤ နဘၣ်ဟူးဂဲၤထီဘိစ့ၢ်ကီးလီၤနီၤ. နမ့ၢ်တဟူးဂဲၤန့ၣ် အဂံၢ်စၢ်လီၤနီၤ. နဘျါက့ၤဒၣ်လဲာ်န့ၣ်နီၤ နတဆူၣ်ထီၣ်ချ့ထီၣ်တဘျီဃီဘၣ်နီၤ. အဃိသတးန့ၣ် ပှၤအိၣ်ဝဲဒၣ်အါမးလၢနီၤ အဘၣ် COVID-19 အဘျါက့ၤနာ်က့ တၢ်မ့ၢ်တၢ်ခုၣ်ဘၣ်ညီနီၤ ကူၣ်သ့ၣ်နီၤ ဘျီဒ်န့ၣ် စုဆၢကီၢ်ဆၢသ့ၣ်မနုၤသ့ၣ် လီၤဂာ်တကျၢၤဘၣ်နီၤ လဲၤတစဲးတမှဲးန့ၣ် လီၤဘှံးနီၤ လီၤဂာ်ဝဲဒၣ် နပသိၣ်တဖျၢၣ်န့ၣ် လီၤဂာ်ဝဲဒၣ်စဲးလီၤနီၤ. နစဲးတဖျၢၣ်မ့ၢ်တမၤလၢၤတၢ်အီၤဒ်န့ၣ်နီၤ နမိၢ်ပှၢ်စ့ၢ်ကီးဒီတဂၤလီၤန့ၣ်မ့ၢ်နီၤ ဒီတဂၤလီၤန့ၣ် လီၤဘှံးဘၣ်ဒိမ့ၢ်နီၤ. အဃိသတးန့ၣ် ကဲဒၣ်တၢ်ဘျါစဲးပိာ်ထွဲထီၣ်သးနီၤ လၢ COVID-19 တခါအံၤအဃိနီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်သးခုလၢနီၤ အဝဲသ့ၣ်မၤကွၢ်ဝဲဒၣ်ကသံၣ်ကသီဒီး ပဆၢမုၢ်လၢ်လၢကသံၣ်ကသီတခါအံၤန့ၣ် ကမ့ၢ်ကသံၣ်လၢအယါဘျါတၢ်ဆူးတၢ်ဆါနီၤ လၢအမ့ၢ်ဒၣ် COVID-19 ဝဲအံၤ ဒ်သိးပတၢ်အိၣ်မူဒံးဝဲကက့ၤဘၣ်လီၤဘၣ်စးက့ၤလၢအပူၤကွံာ်နီၤ ပတဘၣ်ပာ်လၢ mask ဘၣ် တဘၣ်ဆဲးလၢကသံၣ်ဒီသဒၢတဖျၢၣ်ဝံၤတဖျၢၣ်ဘၣ် တဘၣ် အဝဲန့ၣ် ဘၣ်ပျံၤဘၣ်ယိၣ်တၢ်လၢအဝဲန့ၣ် ဖိဒံဖိသၣ်သ့ၣ်နီၤ ကဘၣ်ကူၣ်ဘၣ်မနုၤဃိလဲၣ် လၢ Delta တခါအံၤန့ၣ် ပှၤဖိသၣ်သံအါမးမ့ၢ်နီၤ အဃိသတးန့ၣ် ဘၣ်ယိၣ်ထီၣ်ကဲးကဲးနီၤ. ဒီးခဲအံၤန့ၣ်နီၤ ကသံၣ်ဒီသဒၢစ့ၢ်ကီး ပှၤထုးထီၣ်တနီၤန့ၣ်တဲဒၣ်လၢ booster shot နီၤ နဆဲးဝံၤခံဖျၢၣ်လံနီၤ နဘၣ်မၤဂ့ၤထီၣ်ဂၤဒီးနဂံၢ်သဟီၣ်အဂီၢ် နဘၣ်ဆဲးဂၤဒီးစုညါတဖျၢၣ်နီၤ. အဃိသတးန့ၣ် ပကတဲတၢ်လဲၣ် ပဆဲးကသံၣ်တခါဝံၤတခါတခါတခါမၤတပှ့ၢ်လၢၤဘၣ်နီၤ. အဃိန့ၣ် တၢ်ယါဘျါမ့ၢ်အိၣ်အီၤဒ်န့ၣ်နီၤ ကညီဒိၣ်ဝဲဒၣ်တစဲးမ့ၢ်နီၤ. အဝဲန့ၣ် နမ့ၢ်တဆိက့အီၤဒ်န့ၣ် တလိၣ်နအီဘၣ်မ့ၢ်နီၤ. ကသံၣ်တခါအံၤဒ်န့ၣ် လီၤဂာ်ဝဲဒၣ်ဒ်သိး နဆိက့မးနအီမ့ၢ်နီၤ. အဒိဒ်သိး နဘၣ်တမုာ်မ့ၢ်ဧါ, နနါဒ့စံၣ်မးနအီကသံၣ်မ့ၢ်ဧါ, နနါဒ့မ့ၢ်တစံၣ်ဘၣ်န့ၣ် ကသံၣ်အိၣ်နလဲၤပှ့ၤအီၤဒီယံာ်ဧါ, ကန့ၣ်ဘၣ်မ့ၢ်နီၤ. အဃိသတးန့ၣ် မ့မ့ၢ်တခါအံၤန့ၣ် ကဲဝဲဒၣ်လၢ တမ့ၢ်လၢကသံၣ်ဒီသဒၢဘၣ်. တၢ်လၢကသံၣ်ဒီသဒၢအီၤန့ၣ် တချုးနဘၣ်ဒံးခါန့ၣ် နဆဲးလၢကဒီသဒၢ, မ့မ့ၢ်ဝဲဒၣ်ကသံၣ်တခါအံၤအီၤဒ်န့ၣ် နဆိက့မးနအီမ့ၢ်နီၤ, ကန့ၣ် ဒ်လဲၣ် Germany. Okay နီၤ, အဝဲအံၤန့ၣ်နီၤ မ့ၢ်ဘၣ်ဃးဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢကသံၣ်ဒီသဒၢအဂ့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ, ဒီးအဝဲန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဝဲဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. ကလဲၤဝဲဒၣ်တၢ်ကစီၣ်အိၣ်တ့ၢ်ဒံးအဆူညါတခါန့ၣ်နီၤ, ကတဲပျးဘၣ်ဃးဝဲဒၣ်လၢပှၤဟ့ၣ်တၢ်ဖးအဂ့ၢ်နီၤ, လီၤဆီဒၣ်တၢ်လၢဒီပုၢ်ဝဲၢ်လၢအိၣ်လၢအမဲရကၤသ့ၣ်တဖၣ်နီၤ, သုလၢအအိၣ်လၢဖဲအံၤကဲထီၣ် citizen အိၣ်ပှဲၤဂၤဒ်လဲၣ်, သုမ့ၢ်တကဲထီၣ် citizen ဒ်ဒၣ်လဲာ် သုကဘၣ်သ့ၣ်ညါအဃိသတးန့ၣ်နီၤ, အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါနီၤ, အရ့ဒိၣ်ဝဲဒၣ်လၢနီၤ, အဝဲန့ၣ် ပှၤကညီဖိလၢဟဲအိၣ်ဝဲဒၣ်လၢထံဒိၣ်ကီၢ်လဲၢ်ကိးဂၤဒဲး တမ့ၢ်ထဲလၢကီၢ်အမဲရကၤဘၣ်, ပဟဲအိၣ်ထံဒိၣ်ကီၢ်လဲၢ်န့ၣ် ပအိၣ်ဝဲဒၣ်တၢ်ခွဲးတၢ်ယာ်လၢပကဟ့ၣ်တၢ်ဖးအဃိသတးန့ၣ်နီၤ, အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ. တၢ်ဘျုးကိးဂၤဒဲး ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ.